လၢမၤလၢခံမ့ၢ်ပိာ်မုၣ်လံ, ပိာ်ဆီၣ်လီၤ တၢ်ဒိထါတဒု, ကဟဲကံၣ်ဝဲဒၣ်န့ၣ်လီၤ. အကမီသးဒ်သိးညီ ပှၤကိးကပာ်ဒိထါ ဒ်သိးမ့ၢ်လဲၤတၢ်ပထ့ၣ်ယံၤန့ၣ်လီၤ. မ့ၢ်ဒၣ်ဝဲကဲတၢ်ဒိထါ ကျီလ့း ကျီလ့းတခါ အကံၣ်ဝဲန့ၣ်လီၤ. လၢလၢပှဲၤလီၤတဘၣ်ဆီၣ်ဆီၣ်ဝဲဒၣ် လၢက့ၤတုၤလီၤဒီး အကဲပၢ်မ့ၢ်ဆီၣ်ညါလီၤ တမ့ၢ်တၢ်အဂုၤအဂၤ တဂုၤမီၤစူၤကီ လဲၤမၤဒီး လဲၤမၤထိ လဲၤမၤရဲၣ်ထိလၢမုၢ်ဂၤဒီး မၤတၢ်မုၢ်ပှဲၤလါပှဲၤတၢ်တဲလၢ ပသးခွါန့ၣ်တုၤလၢ ယလၢပှၤပှဲၤလီၤလၢ ဖးဃၢက့ၤ တၢ်ဆိကမိၣ်တၢ်ရဲၣ်ထီဘၣ် ကမ့ၢ်ထိလီၤ အဖိန့ၣ် လဲၤအိၣ်ဒီးအဖိ တခိၣ်လဲၤအိၣ်အဖိမ့ၢ်ကိးဂၤ အဖိမ့ၢ်ကိးဂၤန့ၣ် အိၣ်ဒီးဝဲဒၣ်တမံၤခံမံၤဒီး အဝဲခံဂၤတဂၤန့ၣ် အပုၢ်ဂၤပာ်ဂုာ် ပၢၢ်န့ၣ် စံညါခးဘျီန့ၣ် ပၢၢ်န့ၣ် စံညါဒီးပာ်န့ၣ် ကဆီၣ်ခးထိ မုၢ်ဃု ကျီၢ်ဖးဒိၣ်လၢကျီၢ် ဟးကံၣ်ဝဲန့ၣ်လီၤ. လဲၤတပူၤန့ၣ်ဆီၣ်ဝဲဒၣ် အတတဲပာ်လၢဒုးစဲ တၢ်တမုၢ်လံဖိ အတၢ်တမုၢ်ထံၣ်ဆၣ်ဖုယဲတဲဒၣ်န့ၣ် မ့ၢ်တတဲဝဲန့ၣ်လီၤ. အဝဲန့ၣ် ယလဲၤကွဲန့ၢ်ဝဲဒၣ်ဒီး အဝဲကိးဝဲဒီးမ့ၢ်ဝဲဒၣ်အိၣ်န့ၣ် ကွဲန့ၢ်ဝဲလဲၤဒီး လဲၤအိၣ်ဒီး အပုၢ်ဘၣ်ဒီး အိၣ်ဒီးတအါန့ၢ်ဘၣ်ဒီး အပုၢ်စၢၤဘၣ်ဟဲဒီးန့ၣ် ဟဲကွဲန့ၢ်ဒီးဟဲ နၢ်ဟူဒီးခးဒီးချဲအီၤတၢ်န့ၣ် အဟဲဒီးန့ၣ် ဟဲကွဲဒီးန့ၣ် တဲဘၣ်အံၤ နလံတမုၢ်ထံၣ်လၢ မုၢ်ဖုလၢအိၣ်ဒၢအီၤ လဲၤအိၣ်အီၤနဖုအီၤ လဲၤအိၣ်လၢတၢ်အီၣ်တၢ်အီတၢ်လၢဘံဆၢကွၢ်ဆၢနၤ မ့ၢ်ကၠီဂၤကပီၤအဂၤနက့ၤဝဲ မ့ၢ်လၢန့ၣ် လဲၤအိၣ်ဒီးဝဲဒီး လၢမ့ၢ်တုၤလၢစဒၣ်ဂၤန့ၣ် အိၣ်ဒီးစဒၣ်ဂၤန့ၣ် တမံၤခံမံၤဧါ အဝဲကိးဝဲပာ်ဂုာ်ဘီလံ တကီဂၤဖးန့ၣ်မ့ၢ်ဒီးပာ်လဲၤအိၣ်ဒီးကီဂၤဖးလီၤ နဟးပာ်န့ၣ်န့ၣ် မ့ၢ်န့ၣ်ဒ်ကီဂၤ စံးန့ၣ်မ့ၢ်စၢ်ဖိယၤ စၢ်လီၤ တၢ်ဃုစၢ်လီၤတၢ်ဃီမ့ၢ်န့ၣ် တၢ်ဃုတၢ်ဃီမ့ၢ်တအိၣ်န့ၣ် ပတကွဲးဆၢကွၢ်ဆၢနီတဂၤဘၣ်. ဆၢကွၢ်ဆၢမ့ၢ်ဝဲဒၣ်လၢ လၢကျိၣ်လၢစ့ကမးလီၤ. ပမ့ၢ်န့ၣ်တဲနၤ ကမၤထၢၣ်ကၠီလၢယဲထၢၣ်တမုၢ်တၢ်ဘၣ်တၢ်ဝဲတၢ်ဘၣ်မ့ၢ်တအိၣ်လၢဆူလံစါမ့ၢ်ဒ်န့ၣ်လီၤ. စၢ်လီၤထဲကျိၣ် စၢ်လီၤထဲစ့ တမၤတန့ၣ်လၢ တၢ်ဘီလၢစါန့ၣ်လၢ တၢ်အၢလၢစါန့ၣ် မ့ၢ်စူးကၢ်ဘၣ်လၢၤဘၣ်. မ့ၢ်ဘၣ်ကျိၣ်မ့ၢ်ဘၣ်စ့ခီ စ့ပီၣ်မ့ၢ်စ့ပျၢ်စါအတဲန့ၣ် အန့ၣ်န့ၣ်ဒီး အမ့ၢ်စ့ဒီးထိဒီး ထိဘၣ်မုၢ်ခါလီၤန့ၣ် ဝဲဒၣ်ကျိၣ်န့ၣ်စ့ဒီးန့ၣ် အိၣ်ဒ်န့ၣ် တဝဲအိၣ်တုၤလၢမုၢ်ဂၤတုၤက့ၤယဲတုၤလၢဘူၣ်လၢဘၣ်လၢယဂီၢ် ဘူၣ်လၢဘၣ်လၢဘၣ်ဒီး အပာ်စံးဘၣ်တၢ် ပာ်စံးဘၣ်တၢ်ဒီးလၢမုၢ်ဂၤန့ၣ် ဟဲမၤကၠိၣ်လီၤ ဟဲကီဂၤဖးအဖိအလံအဒဲးညါလၢဘၣ်မးအဒဲး ပျၢၤစူၤပှဲၤဖိဝဲဒၣ် ဘၣ်တၢ်ဖးန့ၣ် စဲန့ၣ်တဂၤနီၤ မ့ၢ်တဂၤဒီးကဲကၠီဖး တဂၤဒီးကဲကၠီဖး မ့ၢ်ဒီးဝ့ၢ် မ့ၢ်ကဆၢကဆီတၢ် ဝ့ၢ်ကၠီဒီး မ့ၢ်ဘၣ် တပာ်ကျဲတၢ်ကိးကၠီဒီးဝ့ၢ်လၢန့ၣ်နီၤ ဟီၣ်ဖိလီၤသး ပမ့ၢ်ဒီး တဂၤတဲဒီးပာ်န့ၣ် လၢအအိၣ်ဒ်န့ၣ် ယကွံဆဲးကွၢ်ဆှဲက့ၤ နဂၤတဲစးယကွံဆဲးကွၢ်ဆှဲက့ၤ ကွၢ်က့ၤကွၢ်ကံဆဲးကွၢ်ဆှဲကီဂၤဖးလီၤ. အန့ၣ်ဘၣ်ဟံးဂၤတုၤဘၣ် အကျီၢ်န့ၣ်ဝဲဒိးစံးညါလံ နဘၣ်ဘၣ်ဘဲၣ်ဂၤတုၤလၢဘဲၣ်စးစဘၣ်လံနီၤ စးဆူၣ်ကဖှဲးဒ့ လၢဝဲန့ၣ်ဘၣ် ထူလီၤ တဂၤ နတဂၤဒီးယဲၢ်ဂၤန့ၣ်ဒီး ကျီၢ်မၢဒီးကျီၢ် ယဲၢ်ကျီၢ်န့ၣ်အိၣ်လီၤလီၤ ဂၤကျီၢ်ဂၤကျီၢ်ယဲ အန့ၣ်လီၤန့ၣ်ဒီး အဝဲၢ်ကိးဂၤတဲ ယကဲလၢတၢ်ဝဲၢ်ယကဘၣ် အဲၣ်လီၤ အဲၣ်လီၤ နတုၤလၢဃုစဲးဘၣ်ဧၢ တပျီၢ်ဃုစဲးဒီးမ့ၢ်ဃုစဲးဝံၤလၢညါဘၣ်တဘၣ်လီၤ ထိ တၢ်အကူဖျိးအီဒီးအသး လံကွၢ်အီဒီးဝဲဒၣ်အကူဖျိး အဝဲတၢ်ကံးညာ် ကးဘၣ်ဝဲဒၣ်လၢတၢ်ကံးညာ်ကွၢ်တခါ တၢ်ကံးညာ်ကွၢ်ခါန့ၣ်ဒီး အိၣ်ဖဲန့ၣ်လီၤ အိၣ်ဝဲဒၣ်ဖဲန့ၣ်ဝံၤဒီး အဒီးဖးဒီးကၠိၣ်မးန့ၣ်န့ၣ် တပရၢန့ၣ်တဘ့ၣ် ကွၢ်ဒီးတပရၢတဘ့ၣ်န့ၣ် ထုးဒီးတပရၢဖးဒီးပရၢတဘ့ၣ် တၢ်ကံးညာ်ခါန့ၣ် အိၣ်ဖဲန့ၣ် အကးဘၣ်ဝဲဒၣ်လၢတၢ်ကံးညာ်ကွၢ် အဃိဒီးဖးဒီးကၠိၣ်မးလၢတခိၣ်ဒီး တဲ ဖုစံးလံၤစံးဧၢ လူၢ်လၢ် ယလၢနဖံတၢ်ကမျၢၢ်ကျါ, ယလၢနအိၣ်ဒီးတၢ်ဃ့ဖးဃုဖး, တၢ်ဃ့ဖးတၢ်ဃုဖးန့ၣ် နကဲတၢ်လၢအဂ့ၤထူၣ် လၢနဆံးဒ့, လၢနဆူၣ်အိၣ်နချ့အိၣ်ဒ်န့ၣ်, ဖးအဂၤဃ့ဖးတၢ်, န့ၢ်ဘၣ်ကျိၣ်န့ၢ်ဘၣ်စ့ မူအီၤတနီၤ, တမ့ၢ်ဃ့ဖးခဲလၢာ်ဘၣ် မူအီၤတနီၤဒီး ဖးပလီၢ်လၢအနၢ်ခိး, ပလီၢ်ဃီတၢ်တနီၤ မၤပံာ်မၤပာ်တၢ်, ဃ့ဖးမၤတနီၤ နထံဘျုးထံဖိဒီး လၢၢ်တအူအံၤ, လၢၢ်တခံဖျၢၣ်စၢဖျၢၣ်အံၤ, လၢအမံၤလၢ ယဖိမုၣ်ယဖိခွါအံၤဖဲကွၢ်ဆၢက့ၤဒၣ်, တၢ်ဘျုးအတၢ်ဘျုးဒိၣ်ကျါလၢာ်လၢာ်လၢာ် တၢ်ဘျုးလၢာ်, တၢ်ဘျုးဒိၣ်ဒ်လဲၣ်ယလီၤ အီဒီးတၢ်ကံးညာ်လံ, လၢာ်န့ၣ်ဘၣ်ဒီး, တမ့ၢ်ထူတမ့ၢ်စ့တမ့ၢ်ဖ့တမ့ၢ်ဖျၢတၢ်မုာ်တၢ်မၤနီတကးဘၣ်, အဖိအဝၤပူၤန့ၣ်ဒီး န့ၢ်ဘၣ်ထူန့ၢ်အစ့နီတမံၤဘၣ်. န့ၣ်ဘၣ်ဒီး မ့ၢ်တၢ်ဆိကမိၣ်ပၢထီၣ် မ့ၢ်ကစးပ့ၢ်တၢ်, မ့ၢ်ကဆၢဆၢဒ်လဲၣ်ကနၣ်စံၣ်ညါဒံးဘၣ်, ကတၢၢ်အိၣ်ဝဲဒၣ်န့ၣ်, အမ့ၢ်ကစိာ်စီၤဝဲဒ်လဲၣ်ကနၣ် နကဆိကမိၣ်ကယၤယဝၤပှၤ, ပစးပာ်ဝဲန့ၣ် အတၢ်ကူၣ်ဆှၢဝဲက့ၤ ကဒီးကဲဒၣ်တၢ်စိာ်ဖိစိာ်လံၤတခါက့ၤ စလၢကစံးန့ၣ်ဒီး, ကၠိမၤန့ၣ်ဒီး ကၠိမၤကကဲဒၣ်တၢ်တမံၤလၢဖိလံၤန့ၣ်, အကဘၣ်အိၣ်လၢတၢ်ဖံးတၢ်မၤန့ၣ် ဘၣ်ဃ့ဖးတၢ်တနီၤ, ဘၣ်ဃ့ဖးတၢ်တနီၤ, န့ၣ်တၢ်လၢဆိလၢချ့ဒံး ဒီး လၢနီၢ်လီၤစါလၢကဃ့ဖးတၢ်, ကဒီးကအိၣ်လၢတၢ်အဲၣ်တၢ်ကွံလၢအဂ့ၤလၢအဘၣ်, အန့ၣ်တဲဒၣ်မုၢ်မး ကၠိမၤန့ၣ် ကတဲဝဲလၢ မ့ၢ်န့ၣ်အဘျုးဖှိၣ်အိၣ်လၢဝံၤလၢဖိလံၤတလူလူအဂၤပျဲအံၤ, အဲၣ်ဒိးန့ၣ်တၢ်အိၣ်တၢ်စၢ, တုၤကွၢ်ဆၢ တုၤကွၢ်ဆၢပာ်မ့ၢ်ဖးဖးနၤဒီး, အဖိအဝၤပျဲန့ၣ်နီၢ်ဘၣ်န့ၣ် အမူပူၤဘၣ်ပျၢ်စ့ၢ်နီၢ်ဘၣ်န့ၣ်ဒီး, အပၢ်န့ၣ်လၢအမ့ၢ်တထံၣ်ယၤနီတမံၤလၢၤဘၣ်. ဆၢတၢ်အိၣ်မုာ်တၢ်အိၣ်ခုၣ်, တၢ်မ့ၢ်မုာ်စၢ်ဖှံ, တၢ်အိၣ်ဆူၣ်အိၣ်ချ့, တၢ်ဂ့ၤတၢ်ဘၣ်တၢ်မုာ်တၢ်ခုၣ်တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖုလၢလၢ်လၢထါလၢအဘူးလၢအသံ ကိးလၢဂၤကိးလၢတီၤ အိၣ်တတီၤဂ့ၤဒီးတတီၤဂ့ၤ န့ၣ်ဒီးဘၣ်ဃးလၢပစါနီၤ နစါန့ၣ် မ့ၢ်ကဲဘျုးဒီးတၢ်န့ၢ်ဘၣ်တၢ်ဆါလီၤ လၢအကဲတၢ်ပျီပူၤန့ၣ် ဝတ္ထုန့ၣ် ခီပညီလၢတၢ်ပျီပူၤဒ်သိးကျိၣ်စ့ တၢ်ဃၢတၢ်ဃီၣ် မ့ၢ်တၢ်လီၢ်တၢ်ကျဲ တၢ်လၢအအိၣ်လၢတၢ်ပျီပူၤန့ၣ် တၢ်ဝဲန့ၣ်န့ၣ် မ့ၢ်န့ၢ်ဘၣ်ဒ်အရၤန့ၣ် နစါ နစူၢ်နစါန့ၣ် ဒ်ကလ့ကဝီၤ တၢ်ယံာ်သူၣ်ယံာ်သး တၢ်ယံာ်တၢ်အိၣ်မုာ် တၢ်ယံာ်တၢ်ခုၣ်န့ၣ်တပိာ်ဘၣ်. နကနကဲဆိကမိၣ်ကယၤတဂီၢ်ကွၢ် လၢတၢ်က့အီၤ က့အိၣ်ဒံးစါလီၤဒံး အိၣ်ဒံးစါလီၤန့ၣ် က့ဒ်ရၤန့ၣ် နဆိကမိၣ်န့ၣ် က့ရၤ နကျိၣ်ရၤ တၢ်ဃၢတၢ်ဃီၣ်ရၤ က့ရၤကျိၣ်ရၤန့ၣ် နကအိၣ်မုာ်အိၣ်ခုၣ်တမ့ၢ်ဘၣ်. ဒ်ရၤန့ၣ် နစူၢ်နစါဒ်ကလ့ကဝီၤရၤထီၣ်ဒီး ပှၤကညီလၢကျိၣ်ဒိၣ်စ့တအိၣ်ဘၣ် အိၣ်မ့ၢ်ဝဲ တအိၣ်နီၢ်ဆီဒီးမ့ၢ်တအိၣ်တသ့ယိာ်ဘၣ်လၢတၢ်အိၣ်တၢ်ဆိးန့ၣ် အိၣ်မ့ၢ်ဝဲမ့ၢ်ဘၣ်ထးဘၣ်မုာ်အသ့ န ပဖုပတံဘၣ်ထးမုၢ် မၤယံာ်သူၣ်ယံာ်သးန့ၣ် အဂ့ၤနီၢ်ဂ့ၤ နဂၤပှၤစ့ၢ်ထ့ကၠီပၤ အကျိၣ်အစ့အါန့ၣ် အကလၢ ပဖုပတံဘၣ်ထးမုၢ်တပိာ်ဘၣ်. အဒိဒ်သိးလၢ ကစၢ်စီၤခါတဂၤ အလဲၤအဖိ အကဘၣ်န့ၢ်ဘၣ် အပၢ်ကဟ့ၣ်လီၤ မဟါစ့ၢ်ထံတဂၤဒီး အမရဒိၣ်လၢကန့ၢ်ဘၣ်န့ၣ်န့ၣ် 70 ล้าน တဲဝဲဒၣ်, 70 ล้าน န့ၣ် အဝဲဒၣ်တမၤဝဲဒၣ်ဒီး လဲၤဘှီၣ်ကဲတူၢ်စီၤခါအိၣ် ဟဲအိၣ်လၢကီၢ်ကၠီၣ်တဲၣ် တဲယီၤ တမၤဝဲဘၣ်. အကလး 70 အကလး 70 န့ၣ် အကဲတၢ်န့ၢ်ဘၣ်လၢတၢ်ပျီပူၤ, အဝဲလဲၤန့ၢ်ဘၣ်တၢ် ပှၤကီတၢ်ဃၢတၢ်ဃီၣ်လၢ အလုၢ်အပှ့ၤဒိၣ်န့ၢ်က့ၤဒီး စ့ အကလး 70 ဒီး မ့ၢ်ဝဲဒၣ်တၢ်ယံာ်သူၣ်ယံာ်သး ပဖုပတံဘၣ် အိၣ်လၢပှၢ်ဒိၣ်ပူၤ အန့ၣ်န့ၣ် နပၢ်န့ၣ် နဂၤမၤဒ်န့ၣ်ကန့ၢ်မးလီၤ. အန့ၣ်ဒီး တၢ်န့ၢ်ဘၣ်လၢတၢ်ပျီပူၤန့ၣ် ဒ်အါဒ် ကလဲၤကဝီၤ ခီပညီတၢ်ယဲၢ်မိၢ်ကယၤအကဲတၢ်ကတိၤလၢ ဖိကၠီတဲဖးလီၤဝဲဒၣ်ဒ်န့ၣ်, ဒ်န့ၣ်ဒ်အါ ဒ်ဃု ဒ်ဆိန့ၣ်ဒ်အါန့ၣ် တၢ် ความวุ่นวาย ဒ်အါထီၣ်တံၢ်တံၢ်, နဘၣ်ဒ်သိးနတၢ်လီၢ်တၢ်ကျဲအီၤ, နတၢ်လီၢ်ဒ်ရၤနစးလီၤဒ်စးလီၤစးလီၤန့ၣ်, နစးလီၤဒ်တၢ်လီၢ်တၢ်ကျဲခုၣ်လီၤခုၣ်လီၤန့ၣ်, နကအိၣ်ဃိၣ်ဒိၣ် နအိၣ်မုာ်အိၣ်ခုၣ်, ပှၤကိးအိၣ်ဘှံးအိၣ်ဆါန့ၣ် တအိၣ်ဘၣ်. နတမ့ၢ်အိၣ်ဘှံး နတၢ်မၤဒ်ရၤ နတၢ်အိၣ်ဘှံးဒ်စှၤ အန့ၣ်လၢသပှၢ်တၢၢ် မ့တမ့ၢ်ဘၣ်လီၤန့ၣ်တမံၤ, ဒီးတမံၤဒီးအံၤဟးတဲက့ၤ องคุลิมาล တဲဒၣ် เราหยุดแล้ว ท่านสิยังไม่หยุด ယၤန့ၣ်ယဆိတ့ၢ်လံ နဲနတဆိတ့ၢ်ဘၣ်. တၢ်ကတိၤခါန့ၣ် ဖုကလီၢ်န့ၣ် အကဲတၢ်လီၤဆိကမိၣ်တမံၤ တၢ်ဆိတ့ၢ်ခါန့ၣ် ဆိတ့ၢ်ညါလီၤ. ဆိတ့ၢ်လၢတၢ်အၢတၢ်သီ, ဆိတ့ၢ်လၢတၢ်တဂ့ၤတဘၣ်ဘၣ်, ဆိတ့ၢ်လၢတၢ်မၤဒဲးဘူၣ်ဒဲးဘး, တၢ်ဂ့ၤဆိတ့ၢ်ဒီးကဆိတ့ၢ်, အါနီၤ နီၢ်သူၣ်နီၢ်သး, အါနီၤလၢဘၣ်ကိၢ်ဘၣ်ဂီၤလၢ ဆိတ့ၢ်တၢ်တသ့ဘၣ်. ပှၤကညီလၢအခုၣ် ပှၤကညီလၢအဆှၤ, ပှၤကညီလၢတၢ်သ့ၣ်ညါအိၣ် ပကိးလၢ บัณฑิต တၢ်သ့ၣ်ညါအိၣ်, တၢ်ဂ့ၤဆိတ့ၢ်ဆိတ့ၢ်, လၢညါန့ၣ် ပှၤကညီန့ၣ် ပကိးတၢ်မူတၢ်ဂဲၤ, တၢ်တလၢပသ့ၣ်ညါထီၣ်တၢ် ပဆံးတုၤလၢပဒိၣ်ထီၣ်ပပှၢ်ပသံန့ၣ် တသံဒံးဘၣ်, မ့ၢ်သံဘၣ်သ့ၣ်ညါနၤ လၢတသံဒံးဘၣ်န့ၣ်, တၢ်လိာ်ကမံလိာ်ကမၣ်လၢပမၤ အကအိၣ်ဝဲဒၣ်, အမ့ၢ်အိၣ်ဝဲဒၣ်န့ၣ် ဘၣ်လီၤဘၣ်ဘျီခုထီၣ်လၢ ပမၤတပီပၢၢ်ဒီးဘၣ်, ပတသ့ၣ်ညါဘၣ်, ပတခီဖျိဘၣ်ခီ လၢပမၤလိာ်ကမံတဂီၢ်မံၤမံၤကၢ်ကၢ် အီနီၢ်ဘၣ်ဂ့ၤ, ဖုစမီၤထီၣ်ဂ့ၤ, အီတၢ်ခဲတဂ့ၤဘၣ်ဒီး တၢ်ခဲတဘၣ်ဘၣ်ဒီး တၢ်ခဲတမုာ်ဘၣ်ဒီး တမ့ၢ်ဘၣ်ဂ့ၢ်ဘၣ်ကျိၤဘၣ်ဒီး ဆိတ့ၢ်, ဆိတ့ၢ်စ့ ဘၣ်နီၢ်နီၢ်သ့ၣ်ညါတၢ်တဂ့ၤဘၣ်, တဆိတ့ၢ်ဒီး, တပာ်သးလၢဆိတ့ၢ်ဘၣ်. အန့ၣ်န့ၣ် နတၢ်ဆီကလဲၤလၢအဂ့ၤတအိၣ်ဘၣ်. မ့ၢ်သးမိၣ်သးလၢဆီကလဲၤတၢ်လၢအဂ့ၤပာ်, လၢအမုၢ်ဆ့ၣ်ဝဲဟးပအိၣ်တဘီအံၤမး ပတၢ်မၤတဘီအံၤ, ပကဆီကလဲၤဒ်သိးလဲၤလၢအဂ့ၤနၢ်ဂ့ၤလၢတၢ်တဘီအံၤ, တၢ်နံၤညီအံၤ တၢ်တီၢ်ခဲအံၤ, ပကဆီကလဲၤဘၣ်လၢအဂ့ၤပာ်ခီမး လဲၤခါလၢအဂ့ၤဒီး မၤလဲၤခါလၢတဂ့ၤဘၣ်ဒီးဆိတ့ၢ်, ဒီးလဲၤခါလဲၤလၢတဂ့ၤတဘၣ်ဘၣ်ဒီး ပတမၤကီဘၣ်, လဲၤခါလၢအဂ့ၤဒီးမၤ, အန့ၣ်န့ၣ် ပကတိၢ်နီၣ်တၢ်မုာ်တၢ်ခုၣ်ဝဲဒၣ်လၢတၢ်အိၣ်တၢ်ဆိး မုၢ်ဆ့ၣ်ဂီၤဟါ လါထံတအူ ပကိးလၢ ศาสนาพราหมณ์ လၢညါဃၣ်န့ၣ်, မ့ၢ်พราหมณ์ဒီးခဲန့ၣ် တဒ်သိးလၢညါဃၣ်လၢၤဘၣ်, พราหมณ์ တတဲလၢညါဃၣ်န့ၣ်, အတၢ်စူၢ်တၢ်နာ် ပကိးလၢ အဂၤတၢ်လုၢ်တၢ်လဲတၢ်, အနာ်လၢမ့ၣ်အူတနီၤ, အနာ်လၢထံတနီၤ, အနာ်လၢတၢ်မုာ်တၢ်ဃၣ်တနီၤ, နာ်လၢ အဂၤတၢ်ကစၢ်ခံနဲတနီၤ, ဒ်လၢအတအိၣ်ဒီးတၢ်ဘၣ်ဂ့ၢ်ဘၣ်ကျိၤဘၣ် ခရူၣ်ထီၣ် လၢညါဃၣ်န့ၣ်, အန့ၣ်ဘျီန့ၣ် အမ့ၢ်ဘၣ်တၢ်မံၤမံၤန့ၣ် ပကိး เซ่นไหว้บวงสรวง မၤသံတၢ်ဖိဃၣ် တၢ်ခဲန့ၣ်အိၣ်ဒံးအီၤလၢပတဲအ့ၣ်ဒံး ပတဲန့ၣ်ပၢ်န့ၣ် မၤသံဘၣ်ဃးလၢမဲာ်တဲးလဲး, အါလၢမဲာ်တဲးလဲးဒီးတၢ်တီ, အဘိစိဝဲဒၣ်, မ့ၢ်လၢเทพเจ้า န့ၣ် အနာ်လၢเทพเจ้า အန့ၣ်ဘျီန့ၣ် မၤသံဝဲဒၣ် မ့ၢ်ဆိကမိၣ်ဆိက့ဒိၣ်ဒိၣ်ဆံးဆံးန့ၣ် မၤသံ, မၤသံမဲာ်တဲးလဲးန့ၣ် ပှၤဒုးပှၤဒုး บวงสรวงเซ่นไหว้ တဲဒၣ်, မ့ၢ်လၢကစၢ်အိၣ်မုာ်အိၣ်ခုၣ် ဘၣ်ဆၣ်မၤသံတၢ်ဖိဃံဖိဃၣ်န့ၣ် တမ့ၢ်တၢ်အစှၤစှၤ အန့ၣ်န့ၣ် အစူၢ်နာ်ဝဲဒၣ်ဒ်န့ၣ်လၢညါလံ, တုၤလၢ สิทธัตถะ พระเจ้า พระสิทธัตถะ တၢ်စးဖူကဲထီၣ်က့ၤ พระพุทธเจ้า ကဲထီၣ်ထူကဲထီၣ်ယွၤဘျီ, သ့ၣ်ညါနၢ်ပၢၢ်ခီဖျိ တၢ်ခါန့ၣ် တမ့ၢ်တၢ်အဂ့ၤဘၣ်မုၢ်, တၢ်လၢနကမၢလၢနကစၢ်အိၣ်မုာ်အိၣ်ခုၣ်ဒီး, မ့ၢ်လၢကစၢ်အိၣ်မုာ်အိၣ်ခုၣ် ဘၣ်ဆၣ်ဒီးမၤသံဒီးတၢ်ကဃၢၤ, မၤပူၤဖျဲးဂ့ၢ် တၢ်ဖိဃၣ်အသးစိၣ်မုၢ် မ့ၢ်လၢကစၢ်အိၣ်မုာ်အိၣ်ခုၣ် အါ ဆိကမိၣ်တၢ် မ့ၢ်พิจารณาလၢ เหตุผล အစွမ်းစၢ် ခီၣ်ထံးခီၣ်လိၤသပှၢ်တၢၢ် တမ့ၢ်တၢ်ဘၣ်မုၢ်, တမ့ၢ်တၢ်အဂ့ၤဘၣ်. အန့ၣ်ဘျီန့ၣ် မ့ၢ်ကဒီးနါကျါအီၤ စလၢနက ပကစူၢ်ကနာ်န့ၣ်, တၢ်လၢနကမၢလၢနကစၢ်အိၣ်မုာ်အိၣ်ခုၣ်န့ၣ်, နလဲၤမၤလီၤပံာ်လီၤမၢ်ဂ့ၤ, ပကဃၢၤအသးစိၣ်မုၢ်, အကဘၣ်ဒ်လဲၣ်တဲဝဲဒၣ်. အန့ၣ်တဲစိၤတဲစီၤ, ပှၤညီလၢအနာ်ဝဲဒၣ်အူဒီး ကၢၢ်ဂ့ၤခိၣ် ကၢၢ်ဂ့ၤသိး ကၢၢ်ဂ့ၤသူၣ် ကၢၢ်ဂ့ၤသး ဖုစနီၣ်လီၤဂ့ၤ ဖီၣ်ဝဲအခံ မ့ၢ်လၢ တၢ်အိၣ်မူအိၣ်ခုၣ် ဘၣ်ဘျီဘျီန့ၣ် မ့ၢ်တဲလၢ အသးလီတၢ်ရၤရၤရၤဒ်သိးပလၢပျၢၤအအိၣ်ဒီးနီၤ စီၤပၤသးလီတၢ်အိၣ်မူအိၣ်ခုၣ် မ့ၢ်ကပတဲယၤ မ့ၢ်ကတမ့ၢ်တၢ်နီၢ်ကီၢ်ဘၣ် ပကူၣ်ပလီၤဘၣ်တဲ နမ့ၢ်သးလီတၢ်ဒ်န့ၣ် နမ့ၢ်သးလီထီၣ်မူခိၣ် စဝး နမ့ၢ်အိၣ်စဝးန့ၣ်ဂ့ၤန့ၣ် နဘၣ်မၤသံ နဖိမုၣ်နဖိခွါ တုၤလၢမၤသံဖိမုၣ်ဖိခွါန့ၣ် ပကိးလၢအသးအိၣ်န့ၣ်ဘျီန့ၣ် အမၤသံဝဲဘူးန့ၣ် သးကမၤသံဝဲသပှၢ်တၢၢ် မ့ၢ်လၢကစၢ်ထီၣ်န့ၢ်ထီၣ်မူခိၣ် အန့ၣ်မ့မ့ၢ်တၢ်ဖိဃံဖိဃာ် မၤမၤဝဲဒ်ဘူးဒီး အမၤသးဒ်န့ၣ် အန့ၣ်ပကိးလၢ မ့မ့ၢ်လၢပဝဲကၠီကီၢ်န့ၣ် ကိးဝဲဒၣ်လၢ มิจฉาทิฏฐิ ความเห็นผิด มิจฉาทิฏฐิ အီၤ အန့ၣ်တၢ်မုၢ်လၢ်ကွၢ်စိလၢအတဘၣ်ဘၣ်, မုၢ်လၢ်ကွၢ်တၢ် မုၢ်လၢ်ကွၢ်စိတဘၣ်ဘၣ်. အတအိၣ်ဒီး สัมมาทิฏฐิ လၢတၢ်ဘၣ်ဂ့ၢ်ဘၣ်ကျိၤ မုၢ်လၢ်ကွၢ်စိလၢအဂ့ၤလၢအဘၣ်ဘၣ်. အန့ၣ်မၤသးဒ်န့ၣ် တၢ်အိၣ်တၢ်ဆိးဘၣ် မုၢ်ဆ့ၣ်ဝဲဟါန့ၣ်ဘၣ်ဘျီ ဆိကမိၣ်က့ၤ တၢ်လၢနက မ့ၢ်လၢနကစၢ်အိၣ်မူအိၣ်ခုၣ်န့ၣ် နဘၣ်တိစၢၤမၤစၢၤ သူၣ်ကညီၤသးကညီၤ ပဟ့ၣ်တၢ်ဖိဃံတၢ်ဖိဃာ် ပှၤကူပှၤကညီ တိစၢၤမၤစၢၤ ပှၤလီၤနးလီၤကျံၤ အန့ၣ်မ့ၢ်လၢနကစၢ်န့ၣ် အိၣ်မူအိၣ်ခုၣ်ဝဲဒၣ် ဒ်သိးဒ်ဂ့ၤဃီ တဘၣ်မၤနးမၤကျံၤ ပှၤဂၤဃၢၤဘၣ်. အန့ၣ်န့ၣ် အန့ၣ် กำจัดลัทธิ ဘၣ်ဃးလၢ တၢ် เซ่นไหว้บวงสรวง လၢဆွဲ နကွၢ် ပကစၢ်မ့ၢ်တတဲနကွၢ်ဒ်န့ၣ်ဘၣ် တီၢ်ခဲန့ၣ် ပဒိးမ့ၢ်တစူၢ်တနာ်နကွၢ်န့ၣ် အလီၤပျံၤအီၤ မၤသံဂီၤ မ့ၢ်တဲလဲၣ်န့ၣ် ကီၢ်အိၣ်ဆူၣ်မူဝဲခီန့ၣ် ခါခါတဲဒၣ် ဟ့ၣ်လီၤအံၤ เทพเจ้า บูชาเทพเจ้า န့ၣ် တမ့ၢ်တၢ်ဘၣ် တမ့ၢ်တၢ်ဂ့ၤဘၣ် အန့ၣ်လီၤ. အန့ၣ်တမံၤလီၤ ပကိးလၢန့ၣ်လဲၣ် พระนางพิมพา ဂၤနီၤ လၢအဝဲဒၣ်ကဃ့ၢ်ထီၣ် ကဃ့ၢ်ထီၣ် ဘၣ်ဃးလၢ တၢ်ယံာ်သူၣ်ယံာ်သးဒီးလၢ ဘၣ်ဖးသးဒိၣ်တခါဒီး ဘၣ်ဃးလၢ တၢ်သးလီၤ တၢ်အဲၣ် တၢ်အဲၣ်တၢ်သးလီၤ တၢ်သးကဲဘု လၢပကိးလၢ ความรัก ခီ တမ့ၢ် รัก လၢမေတ္တာ ခီဘၣ် รัก လၢတၢ်ကဲဘုသးန့ၣ် လၢတၢ်ဖိဃာ်ဟီၣ်ခိၣ်ချၢကဘၣ်အိၣ်ကိးဂၤဖး ကအိၣ်ကိးဂၤ ဘၣ်ညီ လၢတၢ်ဖိဃံဖိဃာ်ဂ့ၤဂ့ၤန့ၣ် နမ့ၢ်သးလီၤလၢသးယံာ်သပှၢ်တၢၢ် ပူၤဖျဲးန့ၣ် နဘၣ်ဒိးဂ့ၢ်တၢ်ကဲဘုလၢသူၣ်လၢသး တၢ်ကဲဘုတၢ်အဲၣ်ခီနီၤ တၢ်အဲၣ်မ့ၢ်အိၣ်န့ၣ် တၢ်အဲၣ်မ့ၢ်အိၣ်န့ၣ် ဝဲစူးစးဝဲနီၤ ဘၣ်လီၤနတဂၤ နဟးဃုတၢ်နီၢ်ကီၢ်န့ၣ် နဘၣ်ဒိးဂ့ၢ် နဘၣ်နုာ်သးဘိနီၣ်ဂံၢ်တၢ်အဲၣ်မ့ၢ်ညါလီၤ နဆိကမိၣ်တဂၤညါ ပှၤမုၣ်ဒီးပိာ်ခွါ နမ့ၢ်အဲၣ်လီၤသးသပှၢ်တၢၢ်န့ၣ် နမ့ၢ်အဲၣ်လီၤသးန့ၣ် နဘၣ်ဒိးဂ့ၢ်ဘၣ်ဃးလၢတၢ်သူၣ်ယံာ်သးယံာ်လၢ ความสงบ ความ တၢ်ทางโลก ทางโลกีย์ โลกีย์ မ့ၢ်အိၣ်န့ၣ် နသးကယံာ်ဒ်သိး နမ့ၢ်ကပူၤဖျဲးဂ့ၢ် ပကိးလၢ ကာမคุณ ဖဲန့ၣ်နီၤ အမ့ၢ်အိၣ်န့ၣ်ပှၤန့ၣ် နကပူၤဖျဲး နကကဲထီၣ်ထူကဲထီၣ်ယွၤ ကဲထီၣ်ပှၤလၢသူၣ်ယံာ်သးယံာ် အိၣ်ဒီးသူၣ် အိၣ်ဒီးစ့ အိၣ်ဒီးကၠိ အိၣ်ကမီၤ အိၣ်ဒီးလံာ် အိၣ်ဒီးဒ့ၣ်န့ၣ်တအိၣ်ဘၣ်. ပှၤလၢကမၤဒ်န့ၣ်ပ့ၤ ဒိးဂ့ၢ်ပ့ၤန့ၣ် အိၣ်ဆါဆါ နဝံယီၢ်န့ၣ် စံးတၢ်တၢ်န့ၣ် အါဆိကမိၣ်ဝဲဒၣ်လံ မ့ၢ်အိၣ်မ့ၢ်မၤဒ်အံၤခါအံၤခီဒီး အကဲတၢ်မုာ် မ့ၢ်ယတၢ်မုာ်တသံဘၣ် တၢ်မုာ်တထၢဘၣ် တိစၢၤပှၤဃၢၤတသ့ဘၣ် မုာ်ထဲကစၢ်လီၤ. အိၣ်ဒီးမါ အိၣ်ဒီးဖိ အိၣ်ဒီးမုၢ်အကျိၤမုၢ်အစ့ အိၣ်လၢရၣ်ဆီဖါဖိန့ၣ်အီၤ အကဲတၢ်မုာ်လၢ မုာ်လၢကစၢ်အဂီၢ် မ့ၢ်ယဒီး တကဲတၢ်ပူၤဖျဲး တပူၤဖျဲးဘၣ် စံးဒီးခုထီၣ်တိၢ်နီၣ်တၢ်ဒ်အံၤ ဒိးဂ့ၢ်တၢ်တကၠိညါအံၤ ဃီဃီဒီးကတိၢ်နီၣ်ဒီးဆူညါပာ်လၢအဂ့ၤ ကကဲထီၣ်ကဘျုးဖှိၣ်ဒီးပှၤကဃုခုထီၣ်ခုလီၤ. ယမိၢ် พิจารณา အန့ၣ်ဒိးဂ့ၢ်တၢ်အဲၣ်လၢကစၢ်အဂီၢ် မ့ၢ်ဒီးတမ့ၢ်တၢ်ဘီၣ်ဘီၣ်ကဘၣ် နဆိကမိၣ်န့ၣ် စံးတၢ်တၢ် စံးလၢကဃ့ၢ်ထီၣ်က ဒိးဂ့ၢ်တၢ်ဒ်န့ၣ်န့ၣ် တမ့ၢ်တၢ်အညီနီတစဲးဘၣ်. မ့ၢ်တၢ်ညီနီတစဲးဘၣ် အမါဒီးအိၣ်အမိၢ်အပၢ်တၢ်ဃုတၢ်ဃီကဲစီၤပၤဒီး နသးစၢ်လီၤညါလီၤ မ့ၢ်ဘၣ်ကီမံၤကၠီကစၢ်ဖး ကဂ့ၢ်ဝဲစ့ ကဂ့ၢ်ပ့ၤနဘၣ်ဘၣ်နဆိကမိၣ်ဘၣ်ကွၢ် မ့ၢ်ဘၣ်မ့ၢ်ဘၣ်ကၢ် ကီၢ်သူၣ်ကီၢ်သး မ့ၢ်တၢ်ကၢ်ကၢ်ဘၣ်. နမ့ၢ်စိာ်အီၤ နမ့ၢ်တဲဘၣ်အီၤန့ၣ် အဟးဂီၤတၢ်ဆၢကတီၢ်လီၤလီၤ. အတကဲတၢ်နၢ်ပၢၢ်ဘၣ်. ဆိကမိၣ်စ့ၢ် မ့ၢ်ကဒီးကဘၣ်မၤဒၣ်ဝဲ လၢအပစူးပကၤဒိၣ်ဒံးဘၣ်, တဲစိၤတဲစီၤပျၢ်တဂၤ, တၢ်ဘၣ်မံမံဘၣ်ကၠၢ်ကၠၢ်န့ၣ် ကဘၣ်ထီၣ်လီၤထီၣ်စီၣ်ဝဲဒၣ် လၢတၢ်နီၢ်ကီၢ်, မ့ၢ်စိာ်အီၤနတဲဘၣ်အီၤလီၤန့ၣ် အတကဲတၢ်လီၤတံၢ်တဘၣ်. ဒ်သိးပတဲက့ၤနၤတၢ်တမံၤတမံၤတကၠၢ်န့ၣ် နဘၣ်က့ၤဆိကမိၣ် နဘၣ်က့ၤကယၤက့ၤကဖုပฏิบัติဒၣ်ဝဲ ကမုၢ်စံယၤ ထဲတၢ်ကတိၤလီၤန့ၣ် အတကဲတၢ်နီၢ်ကီၢ်သပှၢ်တၢၢ်ဒံးဘၣ်. တဲက့ၤကိၣ်ထယါ, ကိၣ်ထယါဖျါ, ကိၣ်ထယါန့ၣ်ကဲပှၤတဂၤလၢ ဟးဖီၣ်ဝဲဒၣ်အခံ ဖးသးလၢကနၢ်ပၢၢ်ခီဖျိ တၢ်စိတၢ်စီၤ န့ၣ်တမံၤဒီး တမံၤဒီးတဲအံၤခါန့ၣ် ဘၣ်ဃးလၢ ယစိထရါန့ၣ် တဲက့ၤယစိထရါ တၢ်စံန့ၣ် နစံၣ်တပူၤဘၣ်, တၢ်စံန့ၣ်စံၣ်တပူၤနီတဂၤဘၣ်. အစံၣ်ဧါ အဘီၣ်အမီၢ်အချ့ဧါ ဒ်လဲၣ်ကလီၤ, စံၣ်တပူၤနီတဂၤဘၣ် အိၣ်ဟီၣ်ခိၣ်ချၢ ဘၣ်ဆၣ် ပတမ့ၢ်ထံၣ်ဒံးဘၣ် ပတတိၢ်နီၣ်ဒံးဘၣ်, ဘၣ်ဆၣ်ကဲတၢ်နီၢ်ကီၢ် သပှၢ်တၢၢ်, နတတိၢ်နီၣ်ဒီးတီၢ်ခဲဒံးဘၣ်, ဆူညါပၤနကတိၢ်နီၣ်, နတထံၣ်ဒံးဘၣ် ဆူညါပၤနကထံၣ်, ဘၣ်ဆၣ်အစံၣ်အမီၢ် အကဲတၢ်နီၢ်ကီၢ်လၢ တၢ်အိၣ်တၢ်ဆိး မုၢ်ဆ့ၣ်ဂီၤဟါ ကီလၢ်ဂၤကီလၢ်တီၤ, အံၤန့ၣ်တၢ်မၤသးဒ်န့ၣ် နကအိၣ်ဒီးတၢ်လိာ်ကွံလိာ်ကွဲတၢ်မုာ်, နတပလီၢ်သူၣ်ပလီၢ်သး နတမၤတၢ်ဂ့ၤတၢ်ဘၣ်နၤ နတပလီၢ်နသးနၤ, ပဘၣ်တၢ်စံန့ၣ်ခီလီၤကျဲကိးဂၤဖး, တကဲတၢ်စံန့ၣ်ခီလီၤပကျဲကိးဂၤ, မ့ၢ်ပလဲၤအိၣ်အတုၤခဲလၢာ်ပတသ့ၣ်ညါဘၣ်, အခံန့ၣ်ကဲတၢ်ကဲတၢ်နီၢ်ကီၢ် တၢ်နီၢ်ကီၢ် လၢပခုဒီးကဲတၢ်ဖိခွါဟီၣ်ခိၣ်ချၢ, ဒီးတဘျီဒီးလၢအဝဲဒၣ်ဆံးဒံး လဲၤဆ့ၣ်နီၤလၢစ့ၢ်ကီးထံး လၢအကဲဒံး เจ้าชายสิทธัตถะ ဒံး เด็กชายสิทธัตถะ ဒံး အသးထီၣ်လီၤသး အကအိၣ်ဝဲဒၣ်ဒံး မ့ၢ်ဝဲဒၣ်အပုၢ်အဝဲၢ်န့ၣ် အဝဲဘၣ်ဘၣ်မံဘၣ်မၤမၤတၢ် အဝဲကဲပှၤလၢ အတလီၤဂာ်ပှၤဃိဘၣ် အတၢ်ဆိကမိၣ်ဆိကမိၣ် ဆ့ၣ်နီၤ ကွၢ်လီၤသူၣ်ကွၢ်လီၤသး တဲဝဲဒၣ် တၢ်သးထီၣ်န့ၣ် အမၤဟးဂီၤတၢ် သးတိၢ်ထံ သမာဓိ သးတိၢ်ထံ သးဂိၢ်သးချံၣ် တၢ်တိၢ်ထံလီၤသး အမၤအါထီၣ် သးဆူၣ်အချ့ ညါဆိကမိၣ်လီၤဝဲ သပှၢ်တၢၢ် တၢ်လၢတၢ်သးထီၣ်အခါန့ၣ် အကမၤဂ့ၤတခါန့ၣ်တအိၣ်ဘၣ် အဆိကတၢၢ်ဒီးမၤဟးဂီၤနကစၢ်, မၤဟးဂီၤနကစၢ်ဖဲန့ၣ်ဘၣ်ဘျီ မၤဟးဂူာ်ဟးဂီၤဒီးတၢ်ခိၣ်တၢ်ဃၢ ထိတၢ်တီၢ်တၢ် ကဲထီၣ်တၢ်မၤသံမၤဆါလီၤသးလၢတၢ်သးထီၣ်အဃိ, န့ၣ်တၢ်သးထီၣ်န့ၣ် မ့ၢ်ကဲတၢ်ဂ့ၤနီတစဲး, မၤဟးဂီၤက့ၤတၢ်လီၤ. ပမ့ၢ်တကမ်ကၠးက့ၤဘၣ် မၤဟးဂီၤက့ၤ မၤသံက့ၤဘၣ်, တၢ်မၤသံဘၣ်တဲ တၢ်မၤသံလၢတဒဲးဘးဘၣ်န့ၣ်, မ့ၢ်မၤသံက့ၤတၢ်သးထီၣ်ယီၤ, မၤသံက့ၤတၢ်သးထီၣ် မၤသံက့ၤတၢ်သး တၢ်သူၣ်လီၤတၢ်သးလီၤ, ฆ่ากิเลสตัณหา ฆ่าความโกรธ အန့ၣ်မၤလီၤပံၣ်လီၤမၢ်က့ၤတၢ်သးထီၣ်, ဝံၤဒီး ကွၢ်လီၤသူၣ်ကွၢ်လီၤသး, တၢ်လၢနကွၢ်လီၤသူၣ်ကွၢ်လီၤသးခါန့ၣ် အမ့ၢ်လၢ သးန့ၣ်အိၣ်ဒီးအဆိၣ်အချ့, ပကိး พลังของจิต พลังจิต န့ၣ် မ့ၢ်ဝဲဒၣ်လၢ နသမာဓိကဘၣ်အိၣ် ပှၤလၢအ พลังจิต အိၣ်ခီပညီ သမာဓိဘၣ်အိၣ်မးနီၤ, သမာဓိမ့ၢ်တအိၣ်န့ၣ် พลังจิต တအိၣ်ဘၣ်, သးဆိၣ်ချ့တအိၣ်ဘၣ်, အန့ၣ်တမံၤဒီး အဝဲဒၣ်န့ၣ်ဟးဃု ဃဲၤထီၣ် လဲၤ ศึกษา လဲၤမၤလိမၤဒိတၢ်ဒီးကူဘါစၢ်န့ၣ် ပျုၢ်ကဒီးကလီၤ, ဒိလၢတီၤဟးလၢလဲၤလၢကျဲန့ၣ်, လီၤဆီဝဲဒၣ်ဒီးလဲၤအိၣ်ဒီး อุทกดาบส, อุทกดาบส ဒီး အကဲနၢ်ဖျိတဂၤနၢ်ဘှီးဒီးကဲ ဟးဃုတၢ်ပူၤဖျဲးအဃိဒီး လဲၤစူၢ်တၢ်နာ် လဲၤ ปฏิบัติ ဒၣ်ဝဲဒၣ်, အန့ၣ် อุทกดาบส တဲတၢ်တမံၤဒဲးဝဲ, ความไม่แน่นอนของชีวิตคือเหตุแห่งทุกข์ ခဲလၢာ်လၢတၢ်နီၢ်ကီၢ်လၢတၢ်အိၣ်တၢ်အိၣ်မုာ်မုာ်ဆ့ၣ်ဂီၤဟါတအိၣ်ဒံးဘၣ်န့ၣ်, အညီမ့ၢ်ဝဲဒၣ်လၢတၢ်နာ်, ခဲလၢာ်လၢ တၢ်အိၣ်မူမ့ၢ်လီၤတံၢ်လီၤဆဲးစပျၢ်တိၢ်န့ၣ် တၢ်နာ်ကန့ၣ် အကလၢာ်က့ၤဝဲဒၣ် ခဲလၢာ်ပတၢ်အိၣ်မူမုၢ်ဆ့ၣ်ဝါဟါ အတကဲတၢ်နီၢ်ကီၢ်ဒံးဘၣ်, တစပျၢ်တိၢ်ဒံးဘၣ်, တလီၤတံၢ်ဒံးဘၣ်, ထဲတၢ်နာ်ခဲလၢာ်လီၤ. ပအိၣ်မုၢ်ဆ့ၣ်ဝါဟါန့ၣ် မ့ၢ်ပတိၢ်နီၣ်တၢ်နာ် ความทุกข์အိၣ်န့ၣ် မံทุกข์န့ၣ်ကၢ် တၢ်တဲလၢ မုၢ်ဆ့ၣ်တၢ်တုၤလၢမုၢ်ဟါလီၤ ပတိၢ်နီၣ်ဒ်တၢ် တၢ်တမုာ်ဘၣ်တၢ်တဘၣ်ဘၣ်, ทุกข์လၢတၢ်အီၣ်တၢ်အီ, ကဘၣ်အီၣ်ဒီးညါလဲၣ် စးဝံအီၤမ့ၢ်ဒီလံ ဖီအီၣ်ညါလီၤ ဂဲၤအီၣ်ညါလီၤန့ၣ် ทุกข์ဒီးယဲၢ် မ့ၢ်ကဲတၢ်မုာ်ဘၣ်. အီၣ်ဝံၤဒီးကမၤဒီးညါလီၤ လဲၤမၤဒီးန့ၣ်ခါအံၤ တၢ်ကျိာ်နီၢ်ကၠီအံၤ, ကမၤဒီးန့ၣ်ခါတၢ်ဂုာ်နီၢ်ကၠီ မၤဒီးန့ၣ်ခါတၢ်ကိၢ်ဒီးနီၢ်ကၠီ, အတထဲ ความทุกข์ ခဲလၢာ်လဲၣ်. လဲၤဒီးန့ၣ်အ့ ဒီးဘၣ် လိၣ်ဒီးစိတအိၣ်ဒီး ဘၣ်တ့ၢ်လီၤ ဘၣ်ဃုပျ့ၤန့ၣ်ဒီး ဘၣ်ဟးဃုန့ၣ်ဒီး မၤဒီးအ့ မူခိၣ်ကိၢ်ကၠူ မူခိၣ်ကိၢ်လီၤ အိၣ်ဆူၣ်အူတၢ်ဆါ ထဲ ความทุกข์ ခဲလၢာ်ဒီး မုၢ်ဆ့ၣ်ဝါဟါန့ၣ် အန့ၣ်အခီပညီ ပတၢ်အိၣ်မူန့ၣ် အတလီၤတံၢ်လီၤဆဲးဒံးဘၣ်. ပဒိးန့ၢ်တၢ် တၢ်နီၢ်ကီၢ်လၢတၢ်အိၣ်မူမုၢ်ဆ့ၣ်ဝါဟါန့ၣ် ထဲ ความทุกข์ ယတဲတဲတၢ်ကတိၤ ဒီတမံၤဒီးလၢအကဲသိးစီၤလၢ အတဲဘၣ် ပှၤထံဖိကီၢ်ဖိ လၢထံသကိးအထံၣ်ပာ်စၢ်ဟီဧါ ကမၤစံးဘၣ်ဃးလၢ တဖိဃာ်လၢအဖံတအိၣ် ဒၣ်ဘီတဲကျဲအတၢ်န့ၣ် ကျဲဘီဆွဲ အတဲဝဲဒၣ် ဘၣ်ပှၤညီဘၣ်နီၢ်နီၢ်ထံဂုၢ် ထံဂုၢ် အဂုၢ်ညါအအံၣ်တၢ်အိၣ် မၤစံးဝဲအထံဃီ ဟးမၤစံးက့ၤဝဲဒၣ် မ့ၢ်တဲကျဲမ့ၢ်ဒၣ်ဘီ တဲတဲန့ၣ်မ့ၢ်တဲန့ၣ် မ့ၢ်တဲကျဲဒၣ်ဘီ တမ့ၢ်အကဲနစတြူဘၣ် တဲဝဲဒၣ် တမ့ၢ်အကဲနစတြူဘၣ် အကဲတၢ်ဖိဃာ်လၢအသးစူၤမူတမံၤ ဒ်စီၤပၤဒၣ်အံၤ ဒ်စီၤပၤကညီက့လီၤ ဒ်စီၤပၤကညီအံၤ အဝဲဒၣ်န့ၣ် ကြီလီၤအသး ကြီလီၤအသး အကြီလီၤအသးလၢ ပကဟဲမၤ ကိၢ်မၤဂီၤ မၤနးမၤကျံၤ မၤသံမၤဆါအီၤက့ၤ ဒ်စီၤလၢပှဲၤယၤအံၤ ပသးအုးပကဃၢၤဟဲမၤအၢမၤသီမၤနးမၤကျံၤဘၣ်က့ၤ တကးဃီ တၢ်ဖိဃာ်န့ၣ် သးအုးလၢပကဟဲမၤအၢမၤသီမၤနးမၤကျံၤမၤသံမၤဆါက့ၤ ပကဲပှၤကညီဒီး ပသးအုးဒီးလၢပကဟဲမၤနးမၤအၢ ပမ့ၢ်ဟဲမၤနးမၤအၢဘၣ် ပတၢ်နးဒၣ်က့ၤ တၢ်သးစူၤမူကိးကၢ်န့ၣ် သးအုး လၢပကဟဲမၤအၢမၤသီ, သးအုးလၢပကဟဲမၤနးမၤကျံၤအီၤ ကိးမံၤကိးကၢ်, ဘၣ်လီၤပကမၤနးမၤအၢလိာ်သး, ဘၣ်လီၤပဘၣ်မၤနးမၤကျံၤလိာ်သး, မၤသံမၤဆါလိာ်သး, မၤအၢမၤသီလိာ်သးမနုၤလဲၣ်. တၢ်အိၣ်တၢ်ဆိးန့ၣ်ဘၣ်ဘျီ ပမၤနးမၤကျံၤပကဃၢၤ, ပှၢ်လၢကစၢ်ကန့ၢ်ဘၣ်တၢ်တမံၤမံၤကၢ်ကၢ်, မ့ၢ်ဆိကမိၣ်ဒီးဝဲ ပမ့ၢ်ဟဲမၤနးမၤကျံၤနၤ ပှၢ်လၢပကဃၢၤန့ၣ် အတၢ်မုာ်တၢ်ခုၣ်န့ၢ်ဘၣ်တၢ်တမံၤတမံၤကၢ်တကၢ်, တၢ်မုာ်တၢ်ခုၣ်န့ၣ် ကအိၣ်လၢတီလီၤ, နကမၤသးဒ်လီၤ. တၢ်သ့ၣ်ညါကိးမံၤကိးကၢ်, နဖးဘၣ်လံာ်တၢ်ရၤ ခၢၣ်ထီၣ်ခၢၣ်လီၤ နမၤလိမၤဒိးတၢ်, တၢ်တဲလၢ อนุบาล เด็กเล็กอนุบาล တုၤလၢ ปริญญาตรี ปริญญาโท ปริญญาเอก ด็อกเตอร์ ဖျိတၢ်ထီထူၣ် နမ့ၢ်ပှၤကညီလၢတၢ်စူၢ်ညါသ့သိၣ်နၤသီနၤန့ၣ် တုၤလၢထူၣ်လၢယွၤတဲဝဲဒၣ်သိၣ်နၤန့ၣ် ထးဘၣ်နးတထံၣ်ဃီဒၣ်, ထးဘၣ်နးဒၣ်ညီကီၢ်ကံညီကီၢ်ကံဘၣ်. တုၤလၢနဆိကမိၣ်ကယါ, တုၤလၢနဖံးလီၤမၤလီၤဖံးသူၣ် ဒီးနကစၢ်ဒၣ်နဲဘၣ်, အမ့ၢ်ဧါ တမ့ၢ်ဘၣ်တဘၣ်. အန့ၣ် ပကတဲဖးလီၤဝဲဒၣ် ကလမသူၣ်ပူၤ လၢတၢ်စူၢ်တၢ်နာ် ခဲလၢာ်ခဲဆ့န့ၣ် အိၣ်ဝဲအမံၤတဆံညါဒီး ဘၣ်လၢတၢ်စူၢ်တၢ်နာ်န့ၣ် တုၤလၢနကနာ်တၢ်တမံၤကစၢ်ဂ့ၤန့ၣ် နဘၣ်ဆိကမိၣ်ဆိကမိၣ် ဆိကမိၣ်ကယါလီၤတံၢ်လီၤဆဲးခဲကၢ လၢအဘၣ်ဂ့ၢ်ဘၣ်ကျိၤ, အတဲတၢ်နာ်န့ၣ် နဘၣ်နာ်လၢ အလီၤတံၢ်လီၤဆဲးလၢဖံးသူၣ်သ့လံ မၤလံ, ဆိကမိၣ်ကယါဝံၤလံန့ၣ် နာ်တမ့ၢ်တဲ တဘၣ်နာ်ဘၣ်, တပစူၢ်နာ်ဘၣ်, တမ့ၢ်တဲလၢ တဘၣ်နာ်ဘၣ်, ခီပညီ တဘၣ်ပစူၢ်နာ်ဘၣ်ဒ်န့ၣ် ကလမသူၣ်အပူၤ အဝဲမံၤတဆံန့ၣ် တဲဒၣ်တဘၣ်နာ်တထံၣ်ဃီဘၣ်ဃးလၢ တၢ်လၢပတဲဝဲဒၣ် สืบต่อလီၤသး อย่าเพิ่งเชื่อ ด้วยการฟังตามกันมา อย่าเพิ่งเชื่อ โดยการสืบทอดกันมา ပမ့ၢ်ဘၣ်စး สืบทอดလီၤသးမး ဒ်တၢ်ဂ့ၢ်တၢ်ဂ့ၢ်န့ၣ်လီၤ ပဖဲန့ၣ်ဝဲ တမံၤတစးလီၤ สืบทอดလီၤသး สืบทอดလီၤသး ဘူးတုၤလၢတၢ်ခဲန့ၣ် တုၤပှၤ ဒီးတၢ်ဆၢကတီၢ်လၢဘၣ် ပကဘၣ်ဆီတလဲဒ်လီၤ. နၢ်ထံၣ်ဃီထံၣ်ဃီ လၢညါခါနၢ်ပ့ၤနီၢ်မ့ၢ်နီၢ် ဒီးခဲနၢ်တပ့ၤလၢတမ့ၢ်လၢ လၢခးအိၣ်လၢတၢ် တၢ်ကမံကမီၤန့ၣ် တၢ်ခးအိၣ်လၢန့ၣ် တဘၣ်နၢ်တထံၣ်ဃီဘၣ်. လၢအၣ်တမျးဘၣ် အၣ်တမျး အၣ်ခမ်းဖံ အိ ခမ်းဖံတဲဝဲဒၣ်န့ၣ်န့ၣ် တမျးတဲဝဲဒၣ်န့ၣ်န့ၣ် အန့ၣ်လၢညါန့ၣ် အမ့ၢ်ညီတၢ်ခဲဒ်တမ့ၢ်လၢဘၣ်အိၣ် တမျးခမ်းဖံန့ၣ် လၢပှၤကွဲဒၣ်တၢ်န့ၣ် ဘၣ်ဘျီကွဲဒၣ်လၢညါလံဒီး ပှၤကွဲဝဲဒၣ်လၢတၢ်မူတၢ်ဂဲၤလီၤဆီ နကမၢအီၤတၢ်ခဲန့ၣ် ဘၣ်ဘျီတဘၣ်ဒၣ်ယဲဒၣ် ဘၣ်အၣ်ဘၣ် ဘၣ်အၣ်လၢဟ့ၣ်လၢဖိတၢ်လီၤတံၢ်လီၤဆဲးတၢ်သပှၢ်တၢၢ် တဘၣ်အၣ်ခမ်းဖံဘၣ် လၢ အန့ၣ်ဒီး တဘၣ်ကစၢ်နၢ်ယဲ အဃိဒီး ဘၣ်ဃးလၢ တၢ် คาดคะเน คาดเดา န့ၣ်မ့ၢ်န့ၣ်နီၤ အနုမၢ် ဟနုမၢ် တၢ်ကစၢ် တမ့ၢ်စၢ်ဒ်န့ၣ်ဒ်န့ၣ် ကလံၤစိးဂီၤ အန့ၣ်တဘၣ်ပစၢ်နၢ်ဒ်စ့ၢ်ကီးဘၣ်. အဃိဒီးတဘၣ်နၢ်တထံၣ်ဃီဘၣ်ဃးလၢ လီၤတံၢ်လီၤဆဲးဒံးဘၣ်န့ၣ် အမၤစၢ်ဒ်န့ၣ်ကါ တၢ်ဘၣ်လၢအမၤစၢ်ဒ်န့ၣ်အီၤန့ၣ် တၢ်ဘၣ်န့ၣ် အန့ၣ် တလီၤတံၢ်လီၤဆဲးဒံး ထံၣ်စီၤဘံဒီးတမံၤတမံၤတကးတကး မ့ၢ်တဲလၢတဲဝဲဒၣ် အိ ပှၤန့ၣ်အကဲယခိၣ် အကဲပှၤလၢ ယစူၢ်ယနာ်အီၤ အတဲဒၣ်ကိးမံၤန့ၣ် ကဘၣ်ကီၢ်စးဖး အတနာ်ညီဒ်က့ဘၣ် ကဲကူဘါစၢ် ကဲမ့ၢ်တဲလၢပဝဲကစၢ်တဲန့ၣ် လၢထူလၢယွၤန့ၣ် တၢ်သိၣ်လိတမီၢ်န့ၣ် တမ့ၢ်ပနာ်အီၤထံၣ်ဃီဒံး ကနၣ်ဟါစၢၤ ကနၣ်ဝဲဆိကမိၣ်ဟါစၢၤ พิจารณา ဟါစၢၤ က့ၤမၤနီၣ်ဟါစၢၤ မ့ၢ်မ့ၢ်ဘၣ်န့ၣ် စူၢ်ဝဲနာ်န့ၣ် အန့ၣ်တမီၢ်န့ၣ်နီၤ တမ့ၢ်ကဲလၢကဲထူကဲယွၤ နဘၣ်နာ်သး နဘၣ်နာ်သး တနာ်တပ့ၤဧါ တမ့ၢ်ဘၣ် န့ၣ်ပကစၢ်န့ၣ် တမ့ၢ်ပနာ်ထံၣ်ဃီဘၣ် န့ၣ်အိၣ်ဒီးဟ့ၣ်ဒီးပိာ်မုၣ်သ့ၣ်မ့ၢ်နီၣ်ဒ်န့ၣ် ကီၢ်ညီကွၢ်လီၤသူကွၢ်လီၤသး တနၢ်ပၢၢ်တၢ်ခီဖျိဒၣ် အဲတၢ်လၢ ธรรมชาติ တၢ်လီၤကီၢ်ဘၣ်မံဘၣ်စၢ်န့ၣ် အအိၣ်အလီၢ်အကျဲဒ်န့ၣ် အဝဲဒၣ်ဝဲအလီၢ်အကျဲတမီၢ်န့ၣ်လီၤ. မ့ၢ်ဒၣ်ဘၣ်ဘျီလၢ ပတၢ်ဆိကမိၣ် ပတၢ်မုၢ်လၢ်ကွၢ်စိအဆီကလဲၤသး တၢ်လၢတၢ်ဂ့ၢ်တၢ်ကျိၤလၢ ธรรมชาติ သပှၢ်တၢၢ်န့ၣ်ဘၣ်ဘျီ အအိၣ်ဒၣ်ဝဲဒ်န့ၣ်လီၤ. အတဆီကလဲၤဧါ မ့ၢ်ဒၣ်လၢပတၢ်ဆိကမိၣ် ပတၢ်မုၢ်လၢ်ကွၢ်စိအဆီကလဲၤသး အံၤလၢကီၢ်လၢဂၤနီၤ နကနၣ် ဒီးတၢ်ဆိကမိၣ်တၢ်ဆိကမိၣ် တၢ်ဆိကမိၣ်ကယါ ကနၣ်ဒီးကွၢ်ဝံၤဒီး ဆိကမိၣ်ကယါဝဲကွၢ်နီၤ လၢတၢ်ဟူးတၢ်ဂဲၤတၢ်အိၣ်တၢ်ဆိး တၢ်ဘျုးနီၤ. စၢၤတၢ်အိၣ်မုာ်တၢ်အိၣ်ခုၣ် တၢ်ဘျုးမုာ်သးပှ့ၤ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၤပၢ်တံၢ်ဖံဖုလၢလာ်လၢထါလၢအဘူးလၢအသံ ကီၢ်ဂၤကီၢ်တီ လၢတၢ်ခုၣ်ထီၣ်သ့မၤထီၣ် ခုၣ်ထီၣ်ဝံၤဒီး တၢ်ဟံးဆှဲကွၢ်ဆှဲ လၢဟီၣ်ခိၣ်ချၢတဘ့ၣ်ညါန့ၣ် ကူၣ်ဆှဲကွၢ်ဆှဲဒ်လီၤ ပှၤကူပှၤကညီ ခုၣ်ထီၣ်စ့ၢ်ကီး အိၣ်စ့ၢ်ကီးဒီးတၢ်ဖိဃ့အိၣ်ဖိဃာ် အိၣ်စ့ၢ်ကီးဒီး တၢ်ခိၣ်တၢ်ဃၢၤ မ့ၢ်စ့ၢ်မ့ၢ်ဝၣ် မ့ၢ်ထံမ့ၢ်နိ မ့ၢ်ကလံၤစိးဂီၤ ကရၢကရိလီၤဝဲအိၣ်စ့ၢ်ကီးလၢဟီၣ်ခိၣ်ချၢတဘ့ၣ်ညါ ဟီၣ်ခိၣ်ချၢန့ၣ် အခုၣ်ထီၣ်ဒီးဒ်လဲၣ်ကလီၤ ဒ်ဘၣ်အိၣ်ဟီၣ်ခိၣ်ချၢစ့ ဟီၣ်ခိၣ်ချၢန့ၣ် အအိၣ်ဘူးလၢအဘ့ၣ်ဧါ အဒီဘ့ၣ်န့ၣ်အဒီဖျၢၣ်လီၤ အမၤသးဒ်လဲၣ်ကလီၤ ဒီးတၢ်အိၣ်တၢ်ဆိး ဒီးပှၤကူပှၤကညီန့ၣ် အိၣ်ဒီးတၢ်နၢ်ပၢၢ်တၢ်ခီဖျိ ကိးနူာ်ကိးပျ့ၤ ဂ့ၤတ့ထီၣ်တၢ်မၤထီၣ်တၢ်စ့ ကိးမံၤကိးကး တ့ထီၣ်တၢ်မၤထီၣ်တၢ်စ့ ဒ်ပှၤတၢ်နာ်ကၤ မ့ၢ်ကွၢ်တၢ်စူၤ မ့ၢ်ကွၢ်တၢ်ပိၤန့ၣ် ဒ်ဒီး အခုၣ်ထီၣ်ဒ်လဲၣ်ကလီၤ တမ့ၢ်ပှၤကူပှၤကညီ မ့ၢ်ဝဲဒၣ်ပှၤကူပှၤကညီခဲလၢာ် ဒီးวิวัฒนาการ ကညီတၢ်ဒိၣ်ထီၣ်ထီထီၣ် လဲၤဝဲဒၣ်တยุคတยุค တစမံးတစမံး တလီၤဂာ်လီၤသး ဒီပုၢ်လီၢ်ဒ်သိးပ အိၣ်ပဆိးလၢပသ့ၣ်ညါဘၣ်တကၠိညါပှၤ တကၠိညါပှၤ တၢ်တဲလၢပဆံးတုၤလၢပပှၢ်တၢ်ဆီတလဲအသး တမ့ၢ်တၢ်စှၤစှၤ ဒီးလၢခံလၢပျၢၤလီၤန့ၣ် တၢ်ကဆီတလဲအသး တမ့ၢ်တၢ်စှၤစှၤလီၤက့ ဟီၣ်ခိၣ်ချၢတဘ့ၣ်န့ၣ်ဒ်န့ၣ် วิวัฒนาการ နဒိၣ်ထီၣ်ထီထီၣ် အဂ့ၤထီၣ်ခီ အမ့ၢ်အအၢလီၤခီ တလီၤဂာ်လီၤဒၣ်အသးက့ လဲၤဝဲဒၣ် အဘၣ်ဒၣ်ဝဲတၢ်လၢ အဂ့ၢ်အကျိၤဒၣ်ဝဲန့ၣ် အန့ၣ်တၢ်ခုထီၣ်လၢဟီၣ်ခိၣ်ချၢတဘ့ၣ်ညါန့ၣ် ဒီးပှၤကညီအသူၣ်အသး လၢခံလၢပျၢၤလၢညါ တုၤလၢတၢ်ခံ ပှၤကညီခုထီၣ်န့ၣ် အနံၣ်န့ၣ် တမ့ၢ်တၢ်ဘီၣ်ဘီၣ်ဘၣ် အကလးဘျုးလၢကလး အကလးဘျုးလၢဆံ လၢတၢ်ခုထီၣ်ဟီၣ်ခိၣ်ချၢ ဃုာ်ဒီးအိၣ်စ့ၢ်ကီးဒီးတၢ်ဖိဃံတၢ်ဖိဃၣ်အိၣ်ဒီး ကိးမံၤဒီးကစၢ်ဒီးအဝဲဒၣ်ဒီးမၤ သုတၢ်သုတၢ်ဘျီဒီး ဘၣ်မနုၤလၢတၢ်ဃိတၢ်ဖိ တၢ်အိၣ်စ့ၢ်ကီးစ့ၢ်ကီးလီၤဘျါဘျီ အိၣ်ဝဲဒီးတၢ် မၤအၢမၤသီမၤဟးဂူာ်ဟးဂီၤစဲးဒိၣ်ဝးပှၢ် ကီၢ်တၢ်ကိးမံၤ ပကီၢ် တၢ်လၢအလိၣ်ဘိၣ်တခါလၢ ပကီၢ်လၢအတူၢ်ဖးဒိၣ်မ့ၢ်ဝဲဒၣ်လၢ တၢ်သးလီၤ ความโลภ กิเลสตัณหา ဃုာ်ဒီးဘျီဒီးကဲထီၣ်က့ၤတၢ်လီၤအုၣ်လီၤဆၢအဂုၤအဂၤဃုာ်ဒီး မ့ၢ်ဝဲဒၣ်ပှၤကညီန့ၣ် တအိၣ်ဖှီၣ်တၢ် ဘၣ်လီၢ်ဘၣ်ကျဲ လၢတၢ် နၢ်ပၢၢ်တၢ်ခီဖျိ ပှၤကညီန့ၣ်အကဲ အဂ့ၤမနုၤအၢမနုၤ တၢ်ခုၣ်ထီၣ်ကိးမံၤအိၣ်လၢပှၤကညီအံၤ မ့ၢ်ကိးမံၤညါဒၣ်လၢပမၤတၢ်အလိၤကမၣ် မ့ၢ်အလိၤကမၣ်မ့ၢ်ကဲထီၣ်တၢ်သးလီၤ လၢခံလၢပျၢၤလၢညါ မ့ၢ်တၢ်သနာ်လၢ တၢ်ခုၣ်ထီၣ် တၢ်ခုၣ်ထီၣ်လၢ ဟီၣ်ခိၣ်ချၢတဘ့ၣ်ညါအံၤန့ၣ် လၢတၢ်စူၢ်တၢ်နာ်တမံၤ အဃိလၢတၢ်မၤလိမၤဒိးလၢဝံသယဲၢ်စၢ်တမံၤ တမံၤတမံၤတကးတကးန့ၣ် အကဲတၢ်လၢ ပကဘၣ်ခီဖျိဘၣ်နၢ်ပၢၢ် မ့မ့ၢ်နတၢ်သနာ်လၢဝံသယဲၢ်စၢ် တၢ်ခုၣ်ထီၣ်ဟီၣ်ခိၣ်ချၢန့ၣ် ခုၣ်ထီၣ် ခုၣ်ထီၣ်ဝံၤကဲထီၣ်ပှၤကညီခုၣ်ထီၣ် န့ၣ် ဘၣ်နၢ်ပၢၢ်ဘၣ်လၢ ပကိးလၢထူလၢယွၤဃာ် พระเจ้า พระเจ้าန့ၣ်ကဲနၤဂၤလီၤ ကဲနမံၤလီၤ တၢ် အန့ၣ်တမံၤဃီဒီး အခုၣ်ထီၣ်ဒ်လဲၣ်ကၢ်လီၤ အန့ၣ်တမံၤဒီးတမံၤတကးတကး ပအိၣ်တယိကတစမးအံၤဃီန့ၣ် ပတထံၣ်ဘၣ်နီတဂၤ ကဲတၢ်လၢပတဲလီၤဝဲဒၣ် တမံၤတမံၤတကးတကး အဃိဒီးပဖနွး မ့ၢ်တဲလၢစိၤကၠီတဲဖနွး ဘှီးလၢသးခွါ မၤတဃိလၢသးခွါ ဒီးတၢ်ခုၣ်ထီၣ်တၢ်နီၢ်ကီၢ် ဒီးဟ့ၣ်ဒီးဖိဒီးဟ့ၣ်ဒီးပာ်ကၠီ ကိးမံၤကိးကၠး ဒ်ဒီး အကမၤသးဒ်လီၤ ကလၢအလီၤတံၢ်လီၤဆဲး နၢ်ပၢၢ်ခီဖျိ မ့ၢ်ယအါမံၤအါကၠးလၢအပူၤကွံာ်ပူၤကွံာ်အနံၣ်ဒီးကထိဒီးကလီဒီးကလး မၤနီၢ်နီၢ်တဲတဂ့ၤ မၤလိတဂ့ၤသ့ၣ်ညါကၠီဘၣ် အစးတထီၣ်လၢၤဘၣ် ပူၤကွံာ်လံ မၤတၢ်ခဲ ပှၤကညီကခုၣ်ထီၣ်ဒ်လဲၣ်ဒ်လဲၣ်ကၠးလဲၣ် မၤတၢ်ခဲလၢအဂ့ၤ အဆိကမိၣ်ဝဲဒီးန့ၣ်ကၠးကအိၣ်ဝဲတကး ဘၣ်နၤနအါ လၢတၢ်ခုၣ်ထီၣ်တၢ်ခဲဆ့န့ၣ် လၢညါလၢညါန့ၣ် လၢခံလၢပျၢၤဒီးတဲန့ၣ် အမၤသးဒီးဂ့ၤသ့ၣ်ညါဂ့ၤနၢ်ပၢၢ်ဂီၢ်ကမုာ် မ့ၢ်ကၠးဒီး တၢ် စူၢ်တၢ်နာ်တမံၤတမံၤဒီးလီၤဆီလီၤသး တမံၤဒီးတကးတကး လဲၤခါလီၤ လၢအိၣ်လၢတၢ်သနာ် နၢ်ပၢၢ်ခီဖျိ တမံၤဒီးတမံၤ တကးတကး တအူဒီးတအူမၤသးန့ၣ် တၢ်ခဲန့ၣ် တၢ်ဟးစုအသး ဟးစုအသးကိးမံၤကိးကၠးလၢကလံၤစိးဂီၤ မူခိၣ်ဟီၣ်ခိၣ် တၢ်လၢအဒိၣ်ထီၣ်ဒိၣ်တဲတဲန့ၣ် ဘၣ်ဃးလၢ ထံဟီၣ်ခိၣ် မ့ၣ်အူကလံၤ ဟီၣ်ခိၣ် ထံ ကလံၤ မူခိၣ် ဟီၣ်ခိၣ် မူခိၣ်နီၤ အန့ၣ်န့ၣ် ดินฟ้าน้ำอากาศ ดินน้ำลมไฟ န့ၣ် အန့ၣ်တၢ်လွံၢ်ကၠးန့ၣ် ကဘၣ်အိၣ်ဝဲဒၣ် ธาตุทั้งสี่ န့ၣ် ဘၣ်ဃးလၢသးခဲလၢာ် တၢ်အိၣ်တၢ်လွံၢ်ကၠးန့ၣ် ဒိၣ်တုာ် မ့မ့ၢ်တအိၣ်အအိၣ်တသ့ဘၣ် ကဲထီၣ်ဟီၣ်ခိၣ်တသ့ ဟီၣ်ခိၣ်ချၢတသ့ လၢတၢ်ခုၣ်ထီၣ်ဒီးလၢ ထံဖိကီၢ်ဖိလၢဆၣ်ဖိ ဒီးတမံၤတမံၤတကးတကး မ့မ့ၢ်လၢ แนวทางวิทยาศาสตร์ န့ၣ် တၢ်ခုၣ်ထီၣ်ကိးမံၤကိးကၠးန့ၣ် ခုၣ်ထီၣ်လၢ အကဲ အကိးဝဲလၢ အကွီၢ် วิทยาศาสตร์ ကိးဝဲလၢ สาร สสาร สสาร န့ၣ်အကဲညါလီၤ. လၢတၢ်ခုၣ်ထီၣ် สสาร ဂ့ၤ อะตอมဂ့ၤ โมเลกุลဂ့ၤ ဘၣ်မံၤဘၣ်ကၠးအဒိၣ်ပထံၣ် ကွၢ်လၢမဲာ်ထံၣ်ဘၣ်မံၤ ကွၢ်လၢမဲာ်တထံၣ်ဘၣ်အီၤ မ့မ့ၢ်လၢ ในแง่วิทยาศาสตร์ လၢ สสารเคมี อะตอม โมเลกุล အံၤန့ၣ် ကမ့ၢ်ဒၣ် မ့မ့ၢ်ပထိၣ်သတြီၤဒီးလၢ တၢ်စူၢ်တၢ်နာ်တဘူၣ်တဘါန့ၣ် ကမ့ၢ်ဒၣ်ထိယွၤန့ၣ် တၢ်စိတၢ်ပှီၤတမံၤဒီးက့ၤ ဘၣ်မံၤဘၣ်ကွၢ်ပထံၣ်လၢမဲာ် ဘၣ်မံၤကွၢ်လၢတထံၣ်ဘၣ်အီၤ ခရံာ်မူမ့ၢ်တအိၣ်ဘၣ် ပကွၢ်ဖဲဒ်မ့ၢ်စးန့ၣ်ထံၣ်ဝဲဒၣ် ထံၣ်ဝဲဆံးတမူ โมเลกุลတမံၤတမံၤန့ၣ် တၢ်လၢဆံးတုၤလၢအဒိၣ် မ့ၢ်အဒိၣ်န့ၣ် မ့ၢ်ကွၢ်လၢမဲာ်ထံၣ်ဘၣ်ဒီး ကွၢ်လၢမဲာ်ထံၣ် ဘၣ်မံၤကွၢ်လၢမဲာ်ထံၣ် ဘၣ်မံၤကွၢ်လၢမဲာ်တထံၣ်ဘၣ် အန့ၣ်ဒ်သိးပှၤကညီန့ၣ် ဘိ ပကွၢ်ထံၣ် တၢ်ဂီၤမၤသးန့ၣ် တၢ်ဖိချံဖိဘၣ်မံၤထံၣ် ဘၣ်မံၤပတထံၣ်ဘၣ် တဲလၢတၢ်ကဝံကလၤပတထံၣ်ဘၣ် တၢ်ဘူၣ်တၢ်ဘါတၢ်အၢတၢ်သီ ကွၢ်လၢမဲာ်တထံၣ်ဘၣ် အိၣ်လၢခုဒီး နမိၢ်လ့ကူတမံၤဒီးကၠီ, ကဲသးစၢ်နမံၤကဲ တၢ်မုာ်သး အမုာ်ဒ်လဲၣ်ကလဲၣ် မၤဘူၣ်ဒၣ်ဝဲမုာ်သး, ကွၢ်တထံၣ်ဘၣ် ဒီးအမုာ်အအိၣ်န့ၣ် ဒ်အအိၣ်တထံၣ်ဘၣ်, ကဲမိၢ်လ့ကူနမံၤကဲ သးစၢ်နမံၤကဲ အန့ၣ်ကမၤသးဒ်န့ၣ်ဧါ, တၢ်ခါန့ၣ်, သးသးအတီမိၢ်လ့ကူနမံၤမံၤဒီး ဘၣ်မံၤဘၣ်ဘါကွၢ်လၢဘၣ်မုာ်အခရၢၣ်မုၢ်, လၢကရံယသးန့ၣ်မး, ကျီၢ်ကၠိလီၤတၢ်လၢတထံၣ်ဘၣ် ဒ်အဆၢအရိၣ်, တမံၤတမံၤပကွၢ်တထံၣ်ဘၣ်အိၣ်, ဘၣ်မနုၤကွၢ်ထံၣ်အီၤ, ပကွၢ်လၢမဲာ်ထံၣ်အီၤ, ဘၣ်မနုၤကွၢ်လၢမဲာ်တထံၣ်ဘၣ် အခုၣ်ထီၣ်တမုၢ်ဘိနသီၣ် အိၣ်လၢနသွံၣ်ကျါထံကျါတထံၣ်ဘၣ်, လၢသွံၣ်ကျါန့ၣ်တထံၣ်, ဖီၣ်ပသွံၣ်ဖီထံန့ၣ်, အအိၣ်အခုၣ်ထီၣ်ဝဲဒၣ်ဒ်လဲၣ်ကလီၤ, ပကွၢ်တထံၣ်လၢမဲာ်ဘၣ်, အကဲမိၢ်လ့ကူဆံးဆံးဃီ, မ့မ့ၢ်အဝဲပၢၢ်ထီၣ်ကွၢ်လၢမဲာ်ထံၣ်န့ၣ် မ့ၢ်ဒိၣ်စဲထံၣ် အန့ၣ်ဒ်သိးတၢ်မုာ်သးန့ၣ် ပကွၢ်တထံၣ်ဘၣ် မၤသးဒ်ယၤန့ၣ်, တၢ်ကိးမံၤဃီကန့ၣ် အကဘၣ်ဃးလီၤသး ဘၣ်ဃုာ်လီၤသး, အကဲထီၣ်ဝဲဒၣ်တၢ်ဆူၣ်တၢ်ချ့, တၢ်ကိးမံၤဃီကန့ၣ် အိၣ်ဖှိၣ်လီၤသးဝံၤ ကဲထီၣ်ဒီးတၢ်ဆူၣ်တၢ်ချ့ ပကိး เกิดพลังงาน, พลังงาน တမံၤတမံၤတကးတကး, လၢအခုၣ်ထီၣ်ဝဲဒၣ်, ဘၣ်မနုၤ สัมผัส စ့ ဘၣ်မနုၤ สัมผัส တစ့ဘၣ် မ့မ့ၢ်ကကဲထီၣ်က့ၤဒီးတၢ်ကိၢ်လိာ်တၢ်တအိၣ်နီတမံၤဒဲး, အန့ၣ်မ့ၢ် ဘၣ်ဃးလီၤသးမံၤမံၤဒီး အိၣ်ဖှိၣ်အိၣ်ဖှိၣ်အိၣ်ဖှိၣ် ကဲထီၣ်က့ၤတၢ်ဒီးကိၢ်လိာ် ကဲထီၣ်က့ၤတၢ်ဖးဒိၣ်စ့ဝဲဒၣ်, အန့ၣ်တၢ်အခုၣ်ထီၣ်, အန့ၣ်တၢ်အခုၣ်ထီၣ်ဒၣ်ဝဲ, လၢနမံၤဝံတယစးဒီး တၢ်အခုၣ်ထီၣ်, အတၢ်ခုၣ်ထီၣ်ဝဲဒၣ် မ့ၢ်ဝဲဒၣ်လၢတၢ် ခုၣ်ထီၣ်ဝဲဒၣ် สารเคมี สารอะตอมโมเลกุล အလီၢ်လီၤလီၤသး สัมผัส เกี่ยวโยง လီၤသး สัมพันธ์ လီၤသး รวมตัว လီၤသး အအိၣ်ဒီး แรงดึงดูด พลังงาน အထုလီၤသး အဝီၢ်ဝံသး မ့ၢ်ဝဲဒၣ်ဟီၣ်ခိၣ်ထံး မူခိၣ် ဟီၣ်ခိၣ်ထံးမူကလံၤန့ၣ် ဝီၢ်ဝံလီၤသး ခုၣ်ထီၣ်ကဲထီၣ်က့ၤတၢ်တမံၤတမံၤဒ်ကက မူခိၣ်ကၠိကၠိဒ်လဲၣ်ကလီၤ, ထံညၣ်ခုၣ်ထီၣ်ဒ်လဲၣ်ကလီၤ, ဘၣ်ဃးဒီးကလံၤ ဘၣ်ဃးဒီးအဂၤမ့ၢ်အူ, ထံန့ၣ်အိၣ်မ့ၢ်အူမ့ၢ်တအိၣ် ထံတခုၣ်ထီၣ်, ဟီၣ်ခိၣ်မ့ၢ်တအိၣ် ထံတခုၣ်ထီၣ်, တၢ်ခါန့ၣ်တၢ်လွံၢ်ကန့ၣ် ဘၣ်ဃးလီၤသးခဲလၢာ် တၢ်တၢ်အၢကလီ တၢ်ခုၣ်ကလီ ခုၣ်ခုၣ်ခုၣ်ဒီးကိၢ်လိာ်ပတုာ်ဘၣ်တၢ်ကိၢ် ခါလီၤတၢ်ကိၢ်ဝံၤဒီး ဘၣ်ဃးလီၤသးကိၢ်လိာ်လီၤသးဒီး ကဲထီၣ်မ့ၢ်အူ တၢ်မ့ၢ်အူခုၣ်ထီၣ်လၢထံဒီးစ့ဒီးက့ၤ ကဲထီၣ်က့ၤဒီးပျီပူၤလီၤစဲစဲဒီးကျုၤကျုၤကျီၤကျီၤ တတိၢ်နီတမံၤဘၣ်, รวมตัว สสารโมเลกุล รวมตัว လီၤသးကဲထီၣ်က့ၤဒီး အဂၤမ့ၢ်အူစ့, ကဲထီၣ်က့ၤ ประจุไฟฟ้า စ့, ဖျါလီၤတၢ် မၤကဲတၢ်ကဲထီၣ်က့ၤမ့ၢ်အူစ့, အလဲၤဝံၣ်ဒီးသးဒီးဘၣ်ဒီးလဲၤကလဲၣ်ဒီး ကိၢ်လိာ်ပတုာ်ကဲထီၣ်က့ၤဒီး ကဲထီၣ်က့ၤထံ, ကၠိလီၤ မူခိၣ်ကၠိ မူခိၣ်ကၠိ အလီၤမ့ၢ်ဘၣ်လိာ်တဘၣ်သးဒီး လီၤဒီးကိၢ်လိာ်ကဲထီၣ်က့ၤဆူၣ်လီၤကၢ, ဒိဘၣ်တဘၣ်မ့ၢ်ဝံၣ်သးတဘၣ်ဒီးကဲထီၣ်က့ၤကလံၤအူဝဲဒၣ်ဒီး, ကလံၤအဆူၣ် ကလံၤအတဆူၣ်ဘၣ်အိၣ်, မ့ၢ်ဘၣ်န့ၣ်အတီဒီးဆူၣ်, ကွၢ်ဒၢကွၢ်လီၤ အမ့ၢ်စလၢ်လီၤသးဒီးတၢ်တအိၣ်နီတမံၤ, စလၢ် မ့ၢ်တခါခါစံၣ်မုၢ်စံၣ်ဖးဘျီ တအိၣ်နီတမံၤလီၤ ကလံၤမ့ၢ်အူဘျီ, မ့ၢ်ကကအိၣ်မံၤလီၤ မူခိၣ်တၢ်တအိၣ်နီတမံၤ, တၢ်ခုၣ်ထီၣ်တၢ်လီၤလး, တခီမံၤခီကဟဲအိၣ်ဖှိၣ်,